ဖဲယသးလၢာ်တၢ်ဘူၣ်တၢ်ဘါအခါ အလီၤဂာ်ဒ်သိးတၢ်လီၤဟိတခါလၢယဂီၢ်, လၢယတၢ်အိၣ်မူအပူၤ ယအဲၣ်ဒိးနာ်န့ၢ်ကစၢ်ယွၤ, ယအဲၣ်ဒိးနာ်အီၤဒိၣ်မး, ယွၤဧၢ နအိၣ်ဖဲလဲၣ်, နသ့ၣ်ညါလၢယဃုနၤ, နာ်က့ယတူၢ်ဘၣ်လၢအပာ်တ့ၢ်ယၤ. ယၤန့ၣ်စးထီၣ်လၢယသးအိၣ် 6 နံၣ်လံ, ယဒိတၢ်ဂီၤမုာ်မး, ယဒိးန့ၢ်ဘၣ် camera ဖိတဖျၢၣ်လၢယကဒိတၢ်ဂီၤအဂီၢ်, ခီဖျိလၢတၢ်ဂီၤတဖၣ်န့ၣ် အဖျါဃံလၤဒိၣ်မး, အဃိယအဲၣ်ဒိးဒိပာ်ဃာ်အီၤ. ယပၢ်န့ၣ် မ့ၢ်ပှၤလၢအသးအိၣ်မၤစၢၤပှၤဂၤ, ဒီးမ့မ့ၢ်ယမိၢ်န့ၣ် ထီဘိန့ၣ်နၢ်ပၢၢ်န့ၢ်ဒၣ်လၢပှၤဂၤအဂီၢ်. အဃိလၢယဂီၢ်န့ၣ် ယဆိကမိၣ်လၢ ဖဲယဒိၣ်ထီၣ်အခါ ကျဲအဂ့ၤကတၢၢ်တဘိလၢယကမၤစၢၤပှၤဂၤန့ၣ် ယကဘၣ်ကဲထီၣ်တၢ်အိၣ်ဖှိၣ်သရၣ်. ယဆိကမိၣ်လၢ သရၣ်သ့ၣ်တဖၣ်န့ၣ် အိၣ်ဒီးတၢ်ခွဲးတၢ်ယာ်လၢကမၤစၢၤဘၣ်ပှၤအါဂၤ. ဒီးဖဲယသးအိၣ် 18 နံၣ်န့ၣ် ယလဲၤထီၣ်လံာ်စီဆှံကၠိ ဒ်သိးဒီးယကကဲထီၣ်ဘၣ်တၢ်အိၣ်ဖှိၣ်သရၣ်. ဘၣ်ဆၣ်ယဟးထီၣ်ကွံာ်ကၠိအံၤလၢတၢ်သးထီၣ်အပူၤ, မ့ၢ်လၢတၢ်လၢအဝဲသ့ၣ်သိၣ်လိဝဲန့ၣ် ဘၣ်ဃးထဲလုၢ်လၢ်တၢ်ဆဲးတၢ်လၤ, တဘၣ်ထွဲလိာ်သးဒီးလံာ်စီဆှံနီတစဲးဘၣ်. တၢ်လၢအဝဲသ့ၣ်သိၣ်လိတဖၣ်န့ၣ် တမ့ၢ်တတီနီတမံၤဘၣ်. စှၤနံၣ်ဝံၤအလီၢ်ခံ ယလဲၤထီၣ်တၢ်မၤလိလၢတၢ်မၤအဂီၢ် လၢကီၢ်အမဲရကၤ လၢသရိာ်တဖျၢၣ်. ဖဲန့ၣ်န့ၣ် ယဘၣ်ဟ့ၣ်ကူၣ်ဟ့ၣ်ဖး သရၣ်လၢအစွဲသ့ၣ်တဖၣ်. ခီဖျိလၢယထီၣ်ဘၣ်တၢ်မၤလိဖဲအံၤ ဒီးယသ့ၣ်ညါဘၣ်လၢ သရိာ်တဖၣ်န့ၣ် ပာ်ခူသူၣ်ဝဲတၢ်ဂ့ၢ်လၢ သရၣ်ဒိၣ်အါဂၤန့ၣ်စွဲသ့ၣ်. အဃိတၢ်ဂ့ၢ်တခါအံၤန့ၣ် ယသးလၢာ်တၢ်ဘူၣ်တၢ်ဘါ အါန့ၢ်အလီၢ်ဒံး. ယတူၢ်ဘၣ်လၢတၢ်လၢယနာ်တဖၣ်န့ၣ် မ့ၢ်တၢ်လံၣ်တၢ်လီခဲလၢာ်, ဒီးယဃုသ့ၣ်ညါ ဗုဒ္ဓတၢ်ဘူၣ်တၢ်ဘါလၢအမ့ၢ်ဝဲ Zen, ဒီး ဗုဒ္ဓတၢ်ဘူၣ်တၢ်ဘါလၢအမ့ၢ်ဝဲ Tibet သရိာ်တဖၣ်နာ်က့ ယလဲၤခဲလၢာ်. ဘၣ်ဆၣ်ခီန့ၣ် တၢ်လၢကဒုးသူၣ်မံသးမုာ်ယၤန့ၣ် တအိၣ်နီတမံၤဘၣ်. အဃိယတဲလီၤယသးလၢ ဘၣ်လံ. ခီဖျိလၢယသးဟးဂီၤလၢတၢ်ဘူၣ်တၢ်ဘါအဂ့ၢ်ကါအံၤအဃိ, ယကဲထီၣ်ပှၤလၢအသူၣ်ဒိၣ်သးဖျိးတဂၤ, ဒီးယတူၢ်ဘၣ်လၢတၢ်လၢဟီၣ်ခိၣ်တဖျၢၣ်အံၤအပူၤန့ၣ် တၢ်လၢအဂ့ၤတအိၣ်နီတခါလၢၤဘၣ်. ခီဖျိလၢယသးလၢာ်ပှၤကညီတဖၣ်အဃိ, ယတအဲၣ်ဒိးဒိပှၤကညီအဂီၢ်လၢၤဘၣ်. အါတက့ၢ်န့ၣ် ယဟးဒိက့ၤတၢ်သူၣ်ထီၣ်တဖၣ် မ့တမ့ၢ်တၢ်အဂၤတဖၣ်. ဒီးဒ်အမ့ၢ်ကၠိသရၣ်တဂၤလၢကဘၣ်ဟ့ၣ်ကူၣ်ဟ့ၣ်ဖးပှၤဂၤအသိးန့ၣ်, ယအဲၣ်ဒိးလၢအဝဲသ့ၣ်ကဆိကမိၣ်တၢ်လၢအနီၢ်ကစၢ်ကသ့ထီၣ်, တဘၣ်မ့ၢ်ထဲလၢအဝဲသ့ၣ်ကတူၢ်လိာ်တၢ်လၢပှၤတဲအီၤတဖၣ်ဘၣ်. တၢ်ကရၢကရိလၢအလံၣ်အလီန့ၢ်ပှၤဂၤန့ၣ် ယသးဟ့အီၤဒိၣ်မး. ယၤန့ၣ် ယဃုသ့ၣ်ညါတၢ်မုာ်မး, ယဃုသ့ၣ်ညါတၢ်ဂ့ၢ်တၢ်ကျိၤတဖၣ်န့ၣ် အိၣ်ဒီဒူၣ်လံ. နာ်က့လၢယဂီၢ်န့ၣ် ယတူၢ်ဘၣ်တၢ်လီၤဟိအိၣ်ဒံး. ဖဲထီမၢယမၤလိအီၤလံာ်စီဆှံအခါ, တၢ်ကိၢ်တၢ်ဂီၤဘၣ်ယၤ, မ့ၢ်လၢအအိၣ်ဒီးတၢ်ကူၣ်ဘၣ်ကူၣ်သ့လၢအပတီၢ်ထီ, အမ့ၢ်ဝဲကၠိသရၣ်တဂၤလၢအသိၣ်လိတၢ်လၢ college ကၠိ, ဒ်ပှၤလၢဘၣ်ဟ့ၣ်ကူၣ်ဟ့ၣ်ဖးပှၤဂၤ, အဃိလၢယဂီၢ်န့ၣ် ယကသိၣ်လိအီၤန့ၣ်တညီဘၣ်. ယအိၣ်ဒီးလံာ်ဖးဒိၣ်တဘ့ၣ်လၢယကွဲးနီၣ်ဃာ်တၢ်သံကွၢ်တဖၣ်, အဝဲဆ့ၣ်နီၤလၢယကပာ်ဒီးတဲယၤလၢ နတၢ်သံကွၢ်အိၣ်မ့ၢ်ဧါ. ယတဲအီၤလၢအိၣ်ဝဲအံၤမး, ပှၤလၢအမၤတရီတပါဖိသၣ်သ့ၣ်တဖၣ်န့ၣ် သုမၤအီၤဒ်လဲၣ်. ကျိၣ်စ့တဖၣ်န့ၣ် သုသူအီၤဒ်လဲၣ်. ပှၤမၤတၢ်တီလိၤဧါ တတီလိၤဘၣ်န့ၣ် သုဆဲးကွၢ်အီၤဒ်လဲၣ်. တၢ်သံကွၢ်လၢယသံကွၢ်တဖၣ်န့ၣ် Joseph ဆၢယၤလၢလံာ်စီဆှံပူၤခဲလၢာ်. အဃိအတၢ်စံးဆၢတဖၣ်န့ၣ် အဒုးသူၣ်မံသးမုာ်ယၤဒိၣ်မး. အတၢ်စံးဆၢန့ၣ် တမ့ၢ်အနီၢ်ကစၢ်အတၢ်ဆိကမိၣ်, အတၢ်စံးဆၢန့ၣ်ဟဲလၢလံာ်စီဆှံပူၤ, လၢမ့ၢ်ဝဲယွၤကလုၢ်ကထါ. တၢ်မၤလိလံာ်စီဆှံန့ၣ် မၤစၢၤယၤလၢ ယကဆီတလဲယတၢ်အိၣ်မူ ဒီးယတၢ်ပာ်သူၣ်ပာ်သးတဖၣ်. ပဒီပုၢ်ဝဲၢ်တဖၣ်အိၣ်ဟဲလၢကလုာ်ဒူၣ်အကလုာ်ကလုာ်အဃိ အထုးန့ၢ်ယသးဒိၣ်မး. ဒီးပဒီပုၢ်ဝဲၢ်တဖၣ်န့ၣ် တနီၤဖးတၢ်အဒူၣ်အဆၢဘၣ်. ပှၤခဲလၢာ်န့ၣ် မ့ၢ်တၢ်ဒ်သိးသိးလီၤ. ခဲအံၤဒုး လၢယ camera အပူၤန့ၣ် ယစးထီၣ်ဒိပှၤကညီအဂီၤအါထီၣ်လံ. ဖဲပှၤတဂၤအတၢ်မုၢ်လၢ်မ့ၢ်တအိၣ်လၢၤဘၣ်န့ၣ် အတၢ်အိၣ်မူန့ၣ် အခီပညီတအိၣ်နီတမံၤလၢၤဘၣ်. ဘၣ်ဆၣ်နမ့ၢ်မၤလိလံာ်စီဆှံန့ၣ် နကမၤလိဘၣ်လၢ ဘၣ်မနုၤအဃိပှၤဟီၣ်ခိၣ်ဖိသ့ၣ်တဖၣ် ဘၣ်နးဘၣ်ဖှီၣ် ဒီးဘၣ်သံဝဲလဲၣ်. ဒီးနကမၤလိဘၣ်စ့ၢ်ကီးလၢ လၢဟီၣ်ခိၣ်အံၤန့ၣ် ပတၢ်မုၢ်လၢ်န့ၣ်အိၣ်ဒံး. ဖဲပစးထီၣ်ရ့လိာ်သးဒီးကစၢ်လၢအတ့ၢ်လီၤတၢ်ခဲလၢာ်တဂၤ ဘူးဘူးတံၢ်တံၢ်အခါ, ပဝဲတဂၤစုာ်စုာ်န့ၣ် ပကအိၣ်ဒီးတၢ်မုၢ်လၢ်သပှၢ်ကတၢၢ်. ယစဲးမၤလိဒီးယဃုသ့ၣ်ညါတၢ်ကိးနံၤဒဲးဒံး, နာ်က့တၢ်လၢအရ့ဒိၣ်န့ၣ်မ့ၢ်ဝဲ တၢ်လၢယမၤလိဘၣ်တဖၣ်န့ၣ် ယနာ်လၢ မ့ၢ်တၢ်